ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ကိးလၢကွၢ်အံၤ တၢ်ကစီၣ်ခဲလၢာ် ဒီပုၢ်ဝဲၢ်တဟါညါအံၤ ဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ด่วน เมียนมา กะเหรี่ยง ปะทะเดือด กระสุนเจาะโรงเรียนฝั่งไทย ဒီးတဲဝဲဒၣ်လၢကညီဒီးပယီၤခးလိာ်သးဆူၣ်ဒိၣ်မး ကျိချံဟဲညိဃီၤလၢယိၤကီၢ် ဘၣ်ထူၣ်ဖျိယိၤကၠိအခိၣ်ဒုးကဒီးလံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27/5/2026 ဖဲမုၢ်ဃ့လီၤ 4 နၣ်ရံၣ် 6 ပနံးဖဲအပူၤကွံာ်အံၤလီၤ. တၢ်ကစီၣ်ကွဲးဒၣ်ဆူမဲာ်ညါ တဲဝဲဒၣ်ဖဲ 27 သီတနံၤညါအံၤန့ၣ်ဒီး အဝဲပှၤဘၣ်မူဘၣ်ဒါ ဒီးယိၤသုးသ့ၣ်တဖၣ်လၢဟးဆှၣ်တၢ် ကိးဝဲဒၣ် หมวดตระเวนปืนเล็กที่ 2 กองทหารราบที่ 1411 หน่วยเฉพาะกิจราชมนู ယိၤသုးဖးကံၣ်အဒ့တဒ့ 1411 အသုဝဲပာ်ဖှိၣ်ထီၣ်လိာ်အသးဒီးမဲၣ်ကိက့အကၠိခိၣ် အမံၤလၢ ထဝၣ်ဆဲ စဲးပျဲၣ် အိၣ်ဝဲဒၣ်လၢယိၤတၢ်သိၣ်လိမၤလိလၢပဒိၣ်တကပၤ ဝံၤဘျီန့ၣ်ဒီး ပၣ်ဃုာ်ဒီးတီဆှီဒီနီၣ်ဂံၢ် 3463 လၢအအိၣ်ဝဲဒၣ်လၢသဝီမဲၣ်ကိက့ ပၣ်ဃုာ်ဒီးတီဆှီဒီ အတၢ်လီၢ် 346 အတၢ်လီၢ်ဖးဒိၣ် ဝံၤဘျီန့ၣ်ဒီး ပၣ်ဒီးမဲၢ်ဆီးပၢပြး အသုဝဲဟဲနုာ်လီၤဝဲဒၣ်လၢတၢ်လီၢ်ဖဲန့ၣ် ဟးကွၢ်ဝဲဒၣ်တၢ်အိၣ်သး ဘၣ်မနုၤအဃိသတးလဲၣ် တဲဝဲဒၣ်မဲၣ်ကိက့အကၠိန့ၣ်ဒီး ဟဲသးခီဖျိလၢတၢ်ဒုးတၢ်ယၤကဲထီၣ်ဝဲဒၣ် လၢတၢ်မၤန့ၢ်န့ၣ် ဒီးကညီတၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤ လၢမ့ၢ်လၢပၢ် ဒီးသဝီဖလူန့ၣ်ဒီး တဲဝဲဒၣ်လၢ တၢ်ဘၣ်ဒိဘၣ်ထံးဟဲတုၤဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲခံခီခံကပၤလၢာ်န့ၣ်ဒီး ပှၤခးလိာ်သးဆူၣ်ဒိၣ်မး ဒီးလၢကျိအဒိၣ်အိၣ် လၢကျိလၢအဆံးအိၣ် ဒီးဝံၤဘျီန့ၣ်ဒီး ခံခီခံကပၤလၢာ်န့ၣ် သူဝဲဒၣ် drone နလဲၤစုၣ်လီၤယလီၢ် ယလဲၤစုၣ်လီၤနလီၢ်ခံကူၣ်ဘၣ်လီၢ်တဲဝဲ ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ်လၢတၢ်ဒုးဆူၣ်ဆူၣ်လၢခံခီခံကပၤလၢာ်အဘၢၣ်စၢၤန့ၣ်ဒီး ကျိချံမ့ၢ်မတၤတၢ်လဲၣ်တဲတဘၣ်ဘၣ် ဟဲငွ့ဃီၤကဒီးဝဲဒၣ်လၢယိၤကီၢ်တကပၤ ဘၣ်ဟးဂီၤဝဲဒၣ်ယိၤသဝီဖိဒၢးခံဖျၢၣ် ပှၤဟံၣ်ကစၢ်န့ၣ်မံၤလၢ นายผัด บุญปัน หมู่ที่ 9 ตำบลมหาวัน ဝံၤဘျီန့ၣ်ဒီး ဟံၣ်အဂၤတဖျၢၣ်န့ၣ် ကိးဝဲဒၣ် บ้านนางสาวน้อย ดวงตา หมู่ที่ 9 ตำบลมหาวัน ဝံၤဘျီန့ၣ်ဒီး မဲၣ်ကိက့အကၠိ ဝံၤဘျီန့ၣ်ဒီး ထံၣ်ဘၣ်စ့ၢ်ကီးဝဲဒၣ် ကၠိသရၣ်အဒၢး လၢအအိၣ်ဝဲဒၣ်လၢကၠိကရၢၢ်ပူၤန့ၣ် ခံဖျၢၣ် ဘၣ်ထူၣ်ဖျိစ့ၢ်ကီးဝဲဒၣ် တဲဝဲဝံၤဘျီန့ၣ်ဒီး ကၠိမၤလိတၢ်တဖျၢၣ် အဝဲအမဲာ်ကလၤပိၢ်ဖးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ခးလိာ်သးကဲထီၣ်ဝံၤဘျီန့ၣ်ဒီး တၢ်ဘၣ်ဒိဘၣ်ထံးဟဲတုၤဃီၤဝဲဒၣ်လၢယိၤကီၢ်တကပၤ ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်တထီလၢက့ၢ်ဆီဘၣ် တဲဝဲဒၣ် တၢ်ဒုးလိာ်သးခံခီခံကပၤလၢာ်အံၤန့ၣ်ဒီး စးထီၣ်ဆူၣ်ဝဲဒၣ်လၢမဟါတနံၤ ဖဲလါထီၣ် 26 သီ 5/2026 လံ တပျ့ၤဝဲဒၣ်ဖဲမနၤန့ၣ် သီတနၤကျၢၤ တဲဝဲတုၤဝဲဒၣ်လၢမုၢ်ဝါထီၣ်တၢ်တနံၤညါအံၤန့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤဘၣ်မူဘၣ်ဒါလဲၤနုာ်လီၤ ဟးဃုကွၢ်ဝဲဒၣ် ဟးဆှၣ်ဝဲဒၣ်တၢ် ဟဲသးခီဖျိလၢတဲဝဲဒၣ်တၢ်ဒုးတၢ်ယၤတဘျီညါအံၤ တၢ်ဘၣ်ဒိဘၣ်ထံးကဲထီၣ်ကဒီးဝဲဒၣ်လၢယိၤကီၢ်တကပၤ အဃိသတးဒီးန့ၣ်ဒီး ကွဲးလီၤဝဲဒၣ်က့ၤလၢကတၢၢ် တဲဝဲ ซึ่งทางคณะกรรมการชายแดนไทยเมียนมาส่วนท้องถิ่น ပကိးဝဲဒၣ်လၢ TBC လၢကီၢ်ရ့ၣ်အပတီၢ်လၢဒူသဝီအပတီၢ်န့ၣ် จะดำเนินการประท้วงไปยังฝ่ายเมียนมาและฝ่ายชนกลุ่มน้อยด้วย ဒီးအသုဝဲသ့ၣ်တဖၣ်န့ၣ်ဒီး အကတၢၢ်န့ၣ်ကွဲးက့ၤဝဲဒၣ်လၢကထုးထီၣ်ဝဲဒၣ်လံာ်ထီဒါ ဆူပယီၤအိၣ်တကပၤ ဝံၤဘျီန့ၣ်ဒီး ကကွဲးစ့ၢ်ကီးဝဲဒၣ်တၢ်ပရၢဆူ ကလုာ်ဒူၣ်လၢအမ့ၢ်ကညီတကပၤအအိၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်ကစီၣ်တခါအံၤ အဝဲကွဲးလီၤဝဲဒၣ်လၢမဟါအိၣ်တစဲးလံက့ၤ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်န့ၣ် အဃိသတးဒီးန့ၣ်ဒီး တနံၤညါအံၤဒီး ဆဲးကဲထီၣ်ကဒီး ဂီၤနီၢ်ကမျၢၢ်လၢမနၤလံ ဆဲးဆဲးဆဲးလိာ်သးဒီးတနံၤညါအံၤ ခါခါအံၤမ့ၢ် လီၤကယၤလံ အတဲတဘၣ်ဘၣ် တၢ်ဒုးန့ၣ်ဒီး မၤသးကါအံၤလီၤ အိၣ်ဒီးအလီၤဘှံးတဘျီဘျီ အိၣ်ဒီးဆူၣ်ထီၣ်တဘျီဘျီ အဃိသတးဒီးန့ၣ်ဒီး တၢ်တခီညါအံၤဘၣ်ဒီးလၢအဝဲဟဲက့ၤဆူၣ်ထီၣ်ကဒါကဒီး ဒီးမ့ၢ်ဆူၣ်ထီၣ်ပှဲၤဘျီလဲၣ်န့ၣ်ဒီး အကျိချံဟဲစံၣ်ဃီၤလၢယတကပၤမးမးလီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢမ့ၢ်လၢပၢ်လၢဖလူဖိဖလူဖးဒိၣ်သ့ၣ်တဖၣ် လၢကညီကီၢ်တကပၤ ယဆိကမိၣ်တၢ်လီၢ်ဝဲန့ၣ် အိၣ်ဝဲဒၣ်ပယီၤဟဲထီၣ်ခးပှၤကညီတၢ်လီၢ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Amarin အတၢ်ကစီၣ် လၢကွဲးဖျါဝဲဒၣ်တထီလၢကဲဆိဘၣ် ဒီးယဟံးန့ၢ်ဒီးဟဲတဲဂုာ် တံၤဖိသကိးဖိပှၤလၢကွၢ်အံၤတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.